နီၤ ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ်နီၤ October 9 သီလံမ့ၢ်နီၤ, October 9 သီလံ 2020 မ့ၢ်နီၤ. ဒီး ကီၢ်အမဲရကၤတၢ်ဃုထၢလၢလါ November 3 သီကတၢၢ်အဂီၢ်န့ၣ် အိၣ်တ့ၢ်ဝဲဒၣ်ပှဲၤသီလီၤလဲၣ်, အိၣ်တ့ၢ်ဒၣ် 25 သီဖိလီၤနီၤ. ဒီးအဝဲန့ၣ်တချုးလၢလဲၤဒ်လၢတၢ်ကစီၣ်ဘၣ်န့ၣ်နီၤ ယအဲၣ်ဒိးပျးန့ၢ်သု camera လၢယပှ့ၤတနံၤညါအံၤ အကဲဝဲဒၣ် camera တခါအံၤန့ၣ်နီၤ အကဲဝဲဒၣ် vlogging camera မ့ၢ်နီၤ, အကဲဝဲဒၣ် GoPro Hero GoPro 8 မ့ၢ်နီၤ. အကဲဝဲဒၣ်ဒ်သိး camera တခါအံၤန့ၣ်ယါနီၤ န connect ဝဲဒၣ်လၢန phone ပူၤသ့မ့ၢ်နီၤ, ဒီးအမၤတၢ်ဂ့ၤမးနီၤ. ဒီး ယလဲၤပှ့ၤလၢ Best Buy တနံၤညါအံၤ ယပှ့ၤဝဲဒၣ် camera ခံဖျၢၣ်နီၤ. အဝဲအံၤန့ၣ် အဆိကတၢၢ်တဖျၢၣ် အဝဲတဖျၢၣ်န့ၣ် ပှၤကဆှၢန့ၢ်ယၤလၢ 14 သီမ့ၢ်နီၤ. အဃိသတးန့ၣ် အဝဲအံၤန့ၣ် အဟဲဝဲဒၣ်လၢအဒၢပူၤဒံးမ့ၢ်နီၤ. တၢ်ခါအံၤန့ၣ်ကဲအဒၢ ကပာ်လီၤဆိဖဲန့ၣ် ယပျးန့ၢ်သုအဝဲန့ၣ် အကဲဝဲဒၣ်အမၤသးဒ်အံၤမ့ၢ်နီၤ. အကဲဒၣ် Hero ကိးဝဲဒၣ်လၢ Hero 8 မ့ၢ်နီၤ, GoPro Hero 8 မ့ၢ်နီၤ. ဒီးအါတက့ၢ်ပှၤလၢ YouTuber လၢအဒိတၢ်ဂီၤလၢဒ်သိးအဟးထီၣ်က့ၤလီၤသ့ၣ်မတၤသ့ၣ်မ့ၢ်နီၤ အသူဝဲဒၣ် camera တခါအံၤ, camera တခါအံၤဂၢၢ်မးမ့ၢ်နီၤ, နမ့ၢ်ဟးသ့ၣ်မတၤသ့ၣ် အတဟူဘၣ်မ့ၢ်နီၤ. ဒီးအ quality ဂ့ၤမး, တဟါညါအံၤဒ်န့ၣ် ယတသူဒံးဘၣ်, ယဘၣ်မၤလိဒ်သိးမ့ၢ်နီၤ. အဃိသတးန့ၣ် ယၤနာ်က့ ယတကျၢၤ camera ဂ့ၤဘၣ်, အဃိသတးန့ၣ် ယဘၣ်ထီထီၣ် ယဘၣ် connect လၢယ phone မ့ၢ်နီၤ. ဘၣ်သ့ၣ်သ့ၣ်လၢခံယမ့ၢ် live န့ၣ် ယမ့ၢ်သူ camera တခါအံၤန့ၣ် ဘၣ်သ့ၣ်သ့ၣ်အ quality ကဂ့ၤဒိၣ်မ့ၢ်နီၤ. ဒီးယဆိကမိၣ်သးလၢအဝဲန့ၣ် ယမ့ၢ်ဖျိထီၣ်ကၠိဝံၤဒီး ယမ့ၢ်ဟးထီၣ်က့ၤလီၤလၢထံကီၢ်ဂၤသ့ၣ်ဒီး ယဒိတၢ်ဂီၤသ့ၣ်မတၤသ့ၣ် live သ့ၣ် ဆိကမိၣ်သုမ့ၢ်ကွၢ်န့ၣ် ကဂ့ၤဒိၣ်ကဲမ့ၢ်နီၤ. ဒီးအဝဲအိၣ်ဒီးအ battery မ့ၢ်နီၤ, နာ်က့ယပှ့ၤဝဲဒၣ်အ battery အပိၢ်တဖျၢၣ်မ့ၢ်နီၤ, အ battery ဆံးဆံးဖိလီၤ ဖၢနုာ်လၢအကိပူၤမ့ၢ်နီၤ. ဒ်သိးနကွၢ်အကစၢ်တဖျၢၣ်အံၤ ဆံးဆံးဖိလီၤမ့ၢ်နီၤ. အဃိသတးန့ၣ် အ battery အီၤဒ်န့ၣ် အိၣ်ဝဲဒၣ်လၢဖဲအံၤ နဘၣ်ဖၢနုာ်လၢ နဘၣ်အိးထီၣ်ဝဲဒၣ်တခါအံၤဒီး နဖၢနုာ်ဝဲဒၣ်လၢအ battery လၢအကိပူၤနီၤ. ဒီးတၢ်ခါအံၤန့ၣ် အိးထီၣ်ကလဲၤခီ ဆံးဆံးဖိလီၤ ယဂီၤဖျါ, ယဂီၤဖျါနီၤ. Okay, အဝဲန့ၣ် ဒီးယပှ့ၤဃုာ်ဝဲဒၣ်ဒီးအဝဲန့ၣ် အခီၣ်တခါအံၤမ့ၢ်နီၤ. အခီၣ်တခါအံၤ နကွၢ်စးဝါ အဝဲန့ၣ် အလီၤဂာ်ဝဲဒၣ်ကလဲၤ နမၤက့ၣ်အီၤသ့ၣ်မတၤသ့ၣ်သ့မ့ၢ်နီၤ. တခါအံၤန့ၣ် ကဲဝဲဒၣ်အခီၣ် နသူဒီး camera ခါဃုာ်သ့စ့ၢ်လီၤ တခါအံၤန့ၣ်နီၤ. အကဲဝဲဒၣ်အခီၣ်မ့ၢ်နီၤ. အဃိသတးန့ၣ် အဝဲန့ၣ် ယ camera လၢယပှ့ၤဝဲဒၣ်ဆိတၢ်တဖျၢၣ်, တၢ်တဖျၢၣ်အံၤန့ၣ် အဝဲန့ၣ် ဆံးအါလၢအပှ့ၤန့ၣ် သၢပီၢ်လွံၢ်ဆံဘျဲၣ်မ့ၢ်နီၤ. သၢပီၢ်လွံၢ်ဆံဘျဲၣ် ယပ့းတံၢ်ဃီဒီး အဝဲတပ့းသၢ ပ့းတခါလံ. အပှ့ၤန့ၣ်သၢပီၢ်လွံၢ်ဆံဘျဲၣ် ဒီးဒ်န့ၣ် ယပှ့ၤဝဲဒၣ် camera လၢအဝဲတဖျၢၣ်န့ၣ် အကဲဝဲဒၣ် Canon camera မ့ၢ်နီၤ. အဝဲတဖျၢၣ်န့ၣ် အပှ့ၤန့ၣ် ခဲလၢာ်ခဲဆ့န့ၣ်ဒီး battery ဒီး အဝဲန့ၣ် အ memory card ခဲလၢာ်န့ၣ် ယဲၢ်ပီၢ်ဘျဲၣ်မ့ၢ်နီၤ. အဃိသတးန့ၣ်နီၤ တနံၤညါယပှ့ၤဒၣ် camera ခံဖျၢၣ်လၢက့လၢယန့ၢ်လၢ YouTube ပူၤနီၤ, ဒီးလီၤတဲာ်ဝဲဒၣ်တမၢဘျဲၣ်. အဃိသတးန့ၣ် လၢခံန့ၣ် ပကမၤဂ့ၤထီၣ်ဝဲဒၣ်ပ YouTube အ quality မ့ၢ်နီၤ. ခဲအံၤန့ၣ်န့ၣ် ယသူဘၣ်ကလၢယကစၢ် phone ဒီးအဝဲန့ၣ် တဘျီတခီၣ်န့ၣ် သုကွၢ်န့ၣ် တဘၣ်လီၤဘၣ်စးဘၣ်မ့ၢ်ဧါနီၤ. အဃိသတးန့ၣ် ကယီကယီဒီးပကမၤဂ့ၤထီၣ်မ့ၢ်နီၤ. ယဘၣ်မၤလိအါထီၣ်ဒ် camera အဂ့ၢ်တစဲး အဃိသတးန့ၣ် okay အဝဲန့ၣ် ဘၣ်ဃးဝဲဒၣ် GoPro camera လၢယပှ့ၤဝဲဒၣ်တနံၤညါအံၤအဂ့ၢ်နီၤ. အဃိသတးန့ၣ် ယသးခုဒိၣ်မး ဘၣ်မနုၤဃိလဲၣ် အဝဲန့ၣ် အမၤတၢ်မ့ၢ်ဂ့ၤအီၤဒ်န့ၣ် ပ YouTube နာ်က့ အဝဲန့ၣ် အ quality ကဂ့ၤထီၣ်မ့ၢ်ဧါနီၤ. Okay ခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်လၢအဝဲန့ၣ် ကတဲဖျါသုခဲအံၤန့ၣ်နီၤ ဘၣ်ဃးဝဲဒၣ်လၢ debate မ့ၢ်နီၤ. ကီၢ်အမဲရကၤတၢ်ဃုထၢန့ၣ် ဘူးထီၣ် ဒီးလၢအဝဲန့ၣ်တချုးဒ်တၢ်ဃုထၢဘၣ်န့ၣ်နီၤ ကီၢ်ခိၣ်န့ၣ် အိၣ်ဝဲဒၣ်အဝဲန့ၣ် တၢ်ကတိၤဂ့ၢ်လိာ်ဘှီလိာ်န့ၣ် သၢဘျီနီၤ. ဒီးလၢအပူၤကွံာ်တဘျီန့ၣ် ကဲဝဲဒၣ် September 29 သီနီၤ, September 29 သီဖဲန့ၣ်တဘျီ, ဒီးအဝဲန့ၣ် ဆူညါတဘျီန့ၣ် ကမ့ၢ်ဝဲဒၣ်လၢလါ October 15 သီမ့ၢ်ဧါနီၤ. ဒီးလါ October 15 သီန့ၣ်နီၤ တၢ် cancel နီၤ, တၢ်ပတုာ်ကွံာ်ဒီး ဘၣ်မနုၤဃိတၢ်ပတုာ်လဲၣ်နီၤ, တဲဒၣ်လၢ debate လၢကလီၤဘၣ်ဝဲဒၣ်လၢအဝဲန့ၣ် October မ့ၢ်နီၤ, October 15 သီန့ၣ်နီၤ တၢ်ပတုာ်ကွံာ်အီၤနီၤ. ဘၣ်မနုၤဃိလဲၣ်နီၤ, တဲဝဲဒၣ်လၢအဝဲန့ၣ် ကီၢ်ခိၣ် Donald Trump ဒၣ်ဝဲနီၤ ဂ့ၢ်လိာ်ဝဲဒၣ်လၢကပာ်ဖျါထီၣ်အသးလၢ debate လၢအကဲဒၣ် virtual မ့ၢ်နီၤ, လၢတၢ်ကမၤဝဲဒၣ်လၢဒ်သိး TV လီၤမ့ၢ်နီၤ, တမ့ၢ်လၢမဲာ်သကိးမဲာ်ဘၣ်. အဃိသတးန့ၣ် အဝဲအံၤန့ၣ်တစးဝဲဘၣ်နီၤ, ဘၣ်ဆၣ်ဒီးတၢ်ဘၣ်ယိၣ်အိၣ်ဝဲဒၣ်လၢအဝဲန့ၣ်ဒိးန့ၢ်ဘၣ် COVID-19 တယံာ်ဒံးဘၣ်, ဒီးအဝဲန့ၣ် ဒိးန့ၢ်ဘၣ်ဒၣ် COVID-19 တယံာ်ဒံးဘၣ် တကးဒံးဘၣ်နီၤ, အဝဲ အ test ကွၢ်က့ၤဝဲလၢခံတဘျီလၢအဖျါ negative သ့ၣ်မတၤသ့ၣ်အန့ၣ် ပှၤတသ့ၣ်ညါလီၤတံၢ်လီၤဆဲးဒံးဘၣ်. အဝဲအကသံၣ်သရၣ်အီၤဒ်န့ၣ် တဲဝဲဒၣ်လၢအဝဲန့ၣ်ကီၢ်ခိၣ် Donald Trump န့ၣ်နီၤ မ့ၢ်အဲၣ်ဒိးလီၤ campaign သ့ၣ်မတၤသ့ၣ်န့ၣ် လီၤသ့လံ. ဘၣ်ဆၣ်ဒီးအမ့ၢ်တ test ကွၢ်ဒံး ကဲဝဲဒၣ် လၢအပူၤကွံာ်န့ၣ် အဖျါဒၣ် positive မ့ၢ်နီၤ, တၢ်ဆါဃၢ်အိၣ် ဒီးတက့ၤ test ကွၢ်ဒ်လၢအဖျါ negative လံ အဘၣ်တသ့ၣ်ညါဒံးဘၣ်နီၤ. အဃိသတးန့ၣ် ကဲဝဲဒၣ်တၢ်ဘၣ်ယိၣ်မ့ၢ်နီၤ, ကဲဝဲဒၣ်တၢ်ဘၣ်ယိၣ် အဃိသတးန့ၣ်မ့ၢ်နီၤ, I'm good နီၤ. အဃိသတးန့ၣ် အဝဲအီၤဒ်န့ၣ် အဲၣ်ဒိးမၤဝဲဒၣ် debate လၢမဲာ်သကိးမဲာ်နီၤ, ဒီးမ့မ့ၢ်ဝဲဒၣ်လၢ Joe Biden အဝဲန့ၣ် အ campaign ကရၢအီၤဒ်န့ၣ် တတူၢ်လိာ်ဝဲဘၣ်နီၤ, တတူၢ်လိာ်ဝဲဘၣ်နီၤ, တဲဝဲဒၣ်လၢ ကဘၣ်မၤလၢ TV virtual လီၤနီၤ. အဃိသတးန့ၣ် လီၤဂာ်ဝဲဒၣ်လၢ debate တဘျီညါအံၤန့ၣ် တၢ်ကပတုာ်ဝဲအီၤနီၤ, တၢ်ကပတုာ်ကွံာ်အီၤ ဘၣ်မနုၤဃိလဲၣ်နီၤ. အဝဲန့ၣ် တၢ်လၢ debate န့ၣ် ကဲဝဲဒၣ် commission, debate commission တဝဲ commission အိၣ်ဒီးလီၤဆီဆီတဖုလၢ အဝဲသ့ၣ် host ဝဲဒၣ်မ့ၢ်နီၤ, ရဲၣ်ကျဲၤဝဲဒၣ် debate တခါအံၤမ့ၢ်နီၤ. အဃိသတးန့ၣ် တအိၣ်ဝဲဒၣ်လၢ Donald Trump အစုပူၤ, တအိၣ်လၢ Joe Biden အစုပူၤဘၣ်, ဘၣ်ဆၣ်ဒီးနီၤ အဝဲတတူၢ်လိာ်ဝဲဘၣ်အဃိသတးန့ၣ်နီၤ, အဝဲန့ၣ် တၢ်ကပတုာ်ဝဲဒၣ် October 15 သီ debate ဝဲန့ၣ်, ဒီးလၢအဝဲန့ၣ် debate အလီၢ်န့ၣ်နီၤ ခိၣ်နၢ်နီၤ အဝဲန့ၣ် အဝဲသ့ၣ်ကပာ်ဖျါထီၣ်အသးမ့ၢ်နီၤ လၢ town hall style မ့ၢ်နီၤ, town hall style စံးတၢ်န့ၣ်နီၤ ခိၣ်နၢ်ကပာ်ဖျါထီၣ်အသး ဒီးပှၤလၢအဆီၣ်ထွဲအီၤမ့ၢ်ဂ့ၤ ပှၤလၢအအိၣ်ဒီးတၢ်သံကွၢ်မ့ၢ် ကဟဲထီၣ်ပာ်ဖျါထီၣ်အသးမ့ၢ်နီၤ, ဒီးအဝဲသ့ၣ်ကသံကွၢ်ဒၣ်နီၤ, ကသံကွၢ်ဒၣ်ခိၣ်နၢ်ဝဲန့ၣ် တၢ်သံကွၢ်လၢအဲၣ်ဒိးသံကွၢ်ဝဲမ့ၢ်နီၤ, မ့ၢ်အ plan ဝဲဒၣ်ဒ်လဲၣ်နီၤ, မ့ၢ်ကဲထီၣ်ဝဲဒၣ်ကီၢ်ခိၣ်န့ၣ် ကမၤဒ်လဲၣ်ဒ်န့ၣ်တဖၣ်. အဃိသတးန့ၣ် မ့မ့ၢ်တခါဒ်န့ၣ် က live လီၤဝဲဒၣ်လၢ ABC တၢ်ကစီၣ်တနံၤမ့ၢ်နီၤ. အဃိသတးန့ၣ် ကီၢ်ခိၣ် Donald Trump ဒ်န့ၣ် plan လီၤဝဲဒၣ်လၢတၢ်လၢအကမၤသ့ၣ်တဖၣ်လၢ 15 သီအဂီၢ်လံ. ဘၣ်မနုၤဃိလဲၣ် တဲဒၣ်လၢ သးတပာ်ဖျါထီၣ်သးလၢ debate ဘၣ် စံးတၢ်န့ၣ် သးတနုာ်လီၤဘၣ်မ့ၢ်နီၤ. အဃိသတးန့ၣ် လၢ Joe Biden တပၤဒ်မၤတဘၣ်ဘၣ်. အဃိသတးန့ၣ် Joe Biden တပၤစ့ၢ်ကီး plan လီၤဝဲဒၣ်လၢနီၤ ကစံးဆၢဝဲဒၣ် ပှၤကမျၢၢ်သ့ၣ်တဖၣ်နီၤ voter သ့ၣ်တဖၣ်တၢ်သံကွၢ်မ့ၢ်နီၤ. အဃိသတးန့ၣ် ကီၢ်ခိၣ် Donald Trump အဝဲန့ၣ် အ campaign ကရၢအီၤဒ်န့ၣ် ဃ့ထီၣ်ဝဲဒၣ်လၢတၢ်ကမၤဝဲဒၣ် debate လၢ October 22 သီတဘျီ, ဒီးလၢ October 29 သီနီၤ တချုးလၢတၢ်ဃုထၢတုၤသံယဲၢ်သီဘၣ်. အဝဲန့ၣ်အီၤဒ်န့ၣ် လၢ Joe Biden အ campaign တပၤန့ၣ် တတူၢ်လိာ်ဝဲဘၣ်. အဝဲသ့ၣ်တဲဒၣ်လၢ ပကမၤဒၣ် debate ဒ်တၢ်ပာ်ပနီၣ်အသိး, ဒီး debate န့ၣ် တမ့ၢ်ဝဲဒၣ် Donald Trump ပာ်လီၤဘၣ်, မ့ၢ်ဝဲဒၣ် commission ကရၢလၢ debate commission ရၢပာ်လီၤဝဲ. အဃိသတးန့ၣ်နီၤ လၢ October, September 29 သီ, October 15 သီ, ဒီး 22 သီ, သၢဘျီဒ်န့ၣ်နီၤ. ဒီးလၢ October 15 သီတဘျီန့ၣ် မ့ၢ်တကဲထီၣ်ဘၣ်ဟီဒ်န့ၣ် ကမၤဒၣ်လၢ October 22 သီတဘျီန့ၣ်, 22 သီနီၤ, အဝဲန့ၣ်တဘျီဒီးဝံၤလီၤမ့ၢ်နီၤ, 29 သီန့ၣ် တမၤလၢၤဘၣ်နီၤ. အဝဲန့ၣ် Joe Biden အ campaign တပၤတတူၢ်လိာ်ဘၣ်. ဒီးဆိကမိၣ်အဝဲန့ၣ် တတူၢ်လိာ်ဘၣ်န့ၣ်ဂ့ၤ, ဘၣ်မနုၤဃိလဲၣ် တၢ်ဃုထၢအိၣ်တ့ၢ်လီၤယဲၢ်သီဖိလီၤနီၤ. အဝဲန့ၣ် သဘံၣ်သဘုၣ်ခီလီလီၤမ့ၢ်နီၤ. အဃိသတးန့ၣ် မ့ၢ်တမၤဝဲဒၣ်လၢလါ October 29 သီဘၣ်န့ၣ်ဂ့ၤလီၤမ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ် ဘၣ်ဃးဝဲဒၣ်လၢကီၢ်အမဲရကၤအဝဲန့ၣ် ကီၢ်အမဲရကၤအဝဲန့ၣ် presidential debate တၢ်အိၣ်သးမ့ၢ်နီၤ. ဒီးဘၣ်ဃးဝဲဒၣ်လၢ debate လၢအကဲထီၣ်ဝဲဒၣ်တၢတဘျီလၢ Joe Biden ဒီးအဝဲန့ၣ် Donald Trump န့ၣ်နီၤ, အါတက့ၢ်န့ၣ် ပှၤတစဲးဝဲနီတဂၤဘၣ်နီၤ. လၢအဝဲန့ၣ် ပှၤလၢအဆီၣ်ထွဲဝဲဒၣ် Donald Trump ခီပၤနာ်က့ အတစဲးဘၣ်န့ၣ် အိၣ်ဒီဒူၣ်နီၤ. ပှၤလၢအစဲးအီၤန့ၣ် အိၣ်ဘၣ်ဆၣ်ဒီး ယကွၢ်လၢဒ်သိးပှၤလၢအကဲဒ်သိး တၢ်ဖိသရၣ်သ့ၣ်မ့ၢ်ဂ့ၤဒီး ပှၤလၢလီၤဆီထီၣ်သ့ၣ်တဖၣ်န့ၣ် အဝဲသ့ၣ်တစဲးဘၣ်. ဘၣ်မနုၤဃိလဲၣ်နီၤ, တၢ်ကတိၤဂ့ၤလိာ်ဘှီလိာ်ဝဲန့ၣ် အါတက့ၢ်လၢ Donald Trump ကိးဃါ ကိးဃါဒီး နုာ်လီၤကတိၤ show ဒၣ်လၢအဝဲန့ၣ် Joe Biden အဝဲန့ၣ် ကတိၤတၢ်ဆၢကတီၢ်လီၤမ့ၢ်နီၤ. ဘၣ်ဆၣ်ဒီးအဝဲန့ၣ် debate တၢတဘျီန့ၣ်မ့ၢ်နီၤ, တၢတဘျီန့ၣ် ပှၤကွၢ်ဝဲန့ၣ် အိၣ်ဝဲဒၣ် 73 millions မ့ၢ်နီၤ, 73 million ညါမ့ၢ်နီၤ. အဃိသတးန့ၣ် ပှၤကွၢ်ဝဲဒၣ်ဖးအါညါနီၤ. ဒီး debate လၢတၢ်ကမၤဝဲဒၣ်လၢ Miami လၢ October 15 သီဒ်န့ၣ် တၢ် cancel နီၤ. အဃိသတးန့ၣ် 22 သီဒ်န့ၣ် တၢ်ကမၤဝဲဒၣ်လၢဖဲလဲၣ်အီၤဒ်န့ၣ် တသ့ၣ်ညါလီၤတံၢ်ဒံးဘၣ်နီၤ. ဘၣ်ဆၣ်ဒီးအဝဲသ့ၣ်က live လီၤမ့ၢ်နီၤ. အဃိသတးန့ၣ် ယတသးဆူၣ်ပသ့လၢ debate ခံဘျီတဘျီလၢၤဘၣ်. ဘၣ်မနုၤဃိလဲၣ် လၢတၢတဘျီကဲထီၣ်သးန့ၣ် ယကွၢ်န့ၣ်လီၤဂာ်လၢအသူအသးတအိၣ်ဘၣ်ထဲလီၤလၢအဝဲန့ၣ် တၢ်လၢ debate န့ၣ် အဝဲသ့ၣ်ဘၣ်စံးဆၢဝဲဒၣ်, ဘၣ်စံးဆၢဝဲဒၣ်ဒ်သိးဘၣ်ပာ်ဖျါထီၣ်ဝဲဒၣ်အဝဲအ plan မ့ၢ်နီၤ, လၢအဝဲ plan န့ၣ်ဂ့ၤဒိၣ်န့ၢ်ဒံးကီၢ်ခိၣ်အဝဲန့ၣ်တဂၤ ဘၣ်မ့ၢ်ကန့ၣ်, ဘၣ်ဆၣ်ဒီး debate လၢအကဲထီၣ်အပူၤကွံာ်န့ၣ် Donald Trump တပာ်ဖျါထီၣ်အ plan လၢကဂ့ၤဒိၣ်န့ၢ်ဒံး Joe Biden ဘၣ်, အိၣ်လီၤ အဝဲတဲဟးဂီၤ Joe Biden လီၤ. အဃိသတးန့ၣ် အဝဲန့ၣ်တကဲဘျုးလၢထံဖိကီၢ်ဖိအဂီၢ်ဘၣ်. ပတအဲၣ်ဒိးသ့ၣ်ညါဝဲဒၣ်လၢ အဝဲန့ၣ် နတဲ Joe Biden သးပှၢ် Joe Biden တကျၢၤသံဘၣ်, ပအဲၣ်ဒိးသ့ၣ်ညါလၢန plan လီၤဃာ်မတၤဒ်လဲၣ်, နမ့ၢ်ကဲထီၣ်ကီၢ်ခိၣ်န့ၣ်နီၤ တၢ်ဘၣ်ဘျုးလၢထံဖိကီၢ်ဖိအဂီၢ်ကအိၣ်မနုၤလဲၣ်, တၢ်ဝဲန့ၣ် ပအဲၣ်ဒိးသ့ၣ်ညါ, ပတအဲၣ်ဒိးသ့ၣ်ညါလၢအဝဲန့ၣ် Joe Biden ကအံၤကအံၤကအံၤသ့ဘၣ်နီၤ. အဃိသတးန့ၣ် အဘျုးတအိၣ်ဘၣ်မ့ၢ်နီၤ, အဝဲန့ၣ် debate တဘျီန့ၣ် ဘၣ်ဆၣ်ဒီးပကခိးကွၢ်စးဝဲဒၣ်လၢ October 15 သီန့ၣ် အဝဲသ့ၣ်တမၤဝဲဒၣ် debate ဘၣ်, ဘၣ်ဆၣ်ဒီးအဝဲသ့ၣ်ကစံးဆၢဝဲဒၣ်တၢ်သံကွၢ်လၢ voter သ့ၣ်တဖၣ်နီၤ, သံကွၢ်အီၤမ့ၢ်နီၤ. အဃိသတးန့ၣ် တုၤလၢခဲအံၤဒ်န့ၣ်နီၤ ပှၤဟ့ၣ်ဝဲဒၣ်တၢ်ဖးန့ၣ်နီၤ ဃုကကွဲၢ်ဘျဲၣ်လံနီၤ. ဒီးပှၤကစဲးဟ့ၣ်ဒံးဝဲဒၣ် ဒီးပှၤလၢအဟ့ၣ်ဆိတၢ်ဖးန့ၣ်မ့ၢ်နီၤ ကစဲးဟ့ၣ်ဒံးဝဲဒၣ်တုၤလၢအဝဲန့ၣ်တၢ်ဃုထၢနီၤ. ဒီးတၢ်ဃုထၢမ့ၢ်ဘၣ်လၢ November 3 သီဒီး ပှၤလၢကလဲၤဟ့ၣ်ဒံးဝဲဒၣ်လၢအဝဲန့ၣ် တၢ်ဟ့ၣ်တၢ်ဖးလီၤဒ်န့ၣ် ကအိၣ်ဝဲဒၣ်ဒီဒူၣ်ဒံးမ့ၢ်နီၤ. ဘၣ်မနုၤဃိလဲၣ် ပှၤတနီၤနီၤတအဲၣ်ဒိးဟ့ၣ်လၢ leader ဝဲ အဲၣ်ဒိးဟ့ၣ်ဝဲဒၣ်ဒ်သိး အဲၣ်ဒိးတူၢ်ဘၣ်ဝဲဒၣ်လၢ ယလဲၤဟ့ၣ်တၢ်ဖးနီၤ လဲၤလၢအလီၢ်အကျဲန့ၣ် မံသူၣ်မုာ်သးဒိၣ်ဝဲကဲမ့ၢ်နီၤ ဒ်န့ၣ်တဖၣ်အိၣ်မ့ၢ်နီၤ. Okay အဝဲန့ၣ်ဘၣ်ဃးဝဲဒၣ်လၢ presidential debate အဝဲန့ၣ် ခံဝီတဝီတၢ်ပတုာ်အဂ့ၢ် ဒီးပကခိးကွၢ်ဝဲဒၣ် အဝဲသ့ၣ်အတၢ်ဟူးတၢ်ဂဲၤ ဒီးအဝဲန့ၣ် debate အဝဲန့ၣ်လၢကဟဲဝဲဒၣ်လၢလါ October 22 သီအဂ့ၢ်နီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် တဘၣ်သးပ့ၤနီၣ် subscribe ဒီး ဟဲ thumbs up ဒီးကွဲးလီၤ comment ဒီးအိၣ်ခိးကွၢ်လၢ်ဝဲဒၣ်တၢ်ကစီၣ်ဆူညါတခါ ဘၣ်ဃးဝဲဒၣ်လၢ ယိၤကီၢ်အဝဲန့ၣ် လိာ်ကွီၢ်ဝဲဒၣ်အမဲရကၤဖိလၢညါ ဘၣ်ဃးဝဲဒၣ်လၢအကွဲးဝဲဒၣ် bad comment လၢအဝဲသ့ၣ် bad review လၢအဝဲသ့ၣ်အ hotel အ resort မ့ၢ်နီၤ. ဒီးခဲအံၤန့ၣ် တၢ်အိၣ်သးဒ်လဲၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်က့ၤဘှါရှဲဝဲဒၣ်တၢ်ဂ့ၢ်ဒ်လဲၣ်မ့ၢ်နီၤ. အဃိသတးန့ၣ် ပခိးကွၢ်ဝဲဒၣ် ဝဲန့ၣ် တၢ်ကစီၣ်ဝဲန့ၣ်တစဲးမ့ၢ်နီၤ. Okay, bye bye.